ဂီၤနံၤဟါလၢအဂ့ၤ, ထံဖိကီၢ်ဖိကမျၢၢ် ဆၢဂ့ၤဆၢဝါသု, အိၣ်ဆူၣ်အိၣ်ချ့, မ်တၢ်ထံၣ်တၢ်တီကစၢ်ကဟဲလီၤကွၢ်လီၤသု, ကဆိၣ်ဂ့ၤဆိၣ်ဝါသု, အဝဲန့ၣ်မ့ၢ်ဝဲဒၣ် 2024 နံၣ်သီလါသီလံ, ဒီးပမ့ၢ်ကွၢ်က့ၤလၢ ပပှၤကလုာ်ကညီဖိတၢ်ပၢၢ်ဆၢအံၤနာ်က့န့ၣ် ပှဲၤထီၣ်ဝဲဒၣ် 75 ဝီတဝီလံ. အဃိသတးန့ၣ်ဒီး ပမ့ၢ်ဘၣ်က့ၤကွၢ်က့ၤထံထံၣ်န့ၣ်ဒီး ပပှၤကလုာ်ကညီဖိတၢ်ပၢၢ်ဆၢစးထီၣ်သးလၢ 1949 မ့ၢ်ဧါ, တုၤလီၤလၢ 2024 လံ. အဃိန့ၣ် ပကဘၣ်ကွၢ်ထံဒီးဆိကမိၣ်က့ၤတၢ်လၢ ပကြၢးဆီတလဲသ့ၣ်တဖၣ်, ဒီးတၢ်လၢပကြၢးမၤ, တၢ်လၢပကြၢးသူၣ်ထီၣ်, တၢ်လၢပကြၢးမၤန့ၢ်က့ၤ ပထံပကီၢ်ပတၢ်သဘျ့ မ့ၢ်ဧါ. အဃိန့ၣ်ဒီး ပမ့ၢ်ဘၣ်က့ၤကွၢ်က့ၤလၢကညီတၢ်ပၢၢ်ဆၢ စးထီၣ်သး တုၤလီၤလၢ အိၣ်မုာ်ဆါတနံၤညါအံၤန့ၣ် ပပှၤကလုာ်ကညီဖိအံၤန့ၣ် ပတဒိးန့ၢ်ဘၣ်နီၢ်ကစၢ်တၢ်ပၢသးခွဲးယာ်ဒံးဘၣ်, ဒီးပတၢ်သဘျ့ နာ်က့အတအိၣ်စ့ၢ်ကီးဒံးဘၣ်. ဒီးပမ့ၢ်ဘၣ်ကွၢ်က့ၤ 3000 တုၤလၢ 3700 န့ၣ် 3000 တုၤလၢ 3700 န့ၣ် တၢ်ဒုးတၢ်ယၤဒုး အိၣ်ဒံးဒၣ်အဖၢမုၢ်လီၤ. ခီဖျိသးလၢ ဒုၣ်ဒါသုးမီၤစိရိၤဂုာ်န့ၢ်ဆူၣ်တၢ်စိတၢ်ကမီၤအဃိန့ၣ် ထံဖိကီၢ်ဖိကမျၢၢ်သ့ၣ်တဖၣ် ဘၣ်ကီဘၣ်ခဲ ဘၣ်သံဘၣ်ပှၢ် ဘၣ်နးဘၣ်ဖှီၣ် ဘၣ်တူၢ်ဘၣ်ခီၣ်ဘၣ်တၢ် အကလုာ်ကလုာ်မျိုးမျိုးလီၤ. မိၢ်သးစၢ်သ့ၣ်တဖၣ်ဘၣ်ကဲထီၣ်မုၣ်ကမဲ, ဖိဒံဖိသၣ်သ့ၣ်တဖၣ်ဘၣ်ကဲထီၣ်ဖိဃဲ. အဃိသတးန့ၣ်ဒီး သုးဖိသံၣ်ဖိအါဒံအါဂၤလုၢ်ထီၣ်တ့ၢ်သးသမူအါမးလံ. အဃိသတးန့ၣ် ပှၤသးပှၢ်တဲဝဲဒၣ် ပှၤထံအိၣ်ပှၤကီၢ်, ပှၤထံဂ့ၤပှၤထံဘၣ်ပှ့ၤ, ပှၤကီၢ်ဂ့ၤပှၤကီၢ်ဘၣ်ပှ့ၤ. အဃိန့ၣ် တၢ်ခဲလၢာ်န့ၣ် တချုးလၢပကန့ၢ်က့ၤပထံပသဘျ့ကီၢ်သဘျ့ဘၣ်ဒီး ပကဘၣ်ခီလဲပသးသမူပသွံၣ်ပထံ, ပကဘၣ်လုၢ်ထီၣ်ပသးသမူ ပနီၢ်ခိက့ၢ်ဂီၤခဲလၢာ်လီၤ. ဒီးတၢ်လၢပအဲၣ်ဒိးတဲအီၤဒ်န့ၣ် အဝဲပထံၣ်ဘၣ်ဝဲဒၣ်လၢ Radio Karen, Radio Karen ပာ်ဖျါထီၣ်ဝဲဒၣ်လၢ ကၠီၤမူဂ့ၤ တဲဝဲဒၣ်လၢ ကၠီၤမူဂ့ၤ တဲဝဲဒၣ်လၢအဝဲသ့ၣ် အဒုးဒၣ်ယၤဒၣ် မုၢ်မဆါတနံၤညါအံၤန့ၣ် အကန့ၢ်က့ၤ အဝဲသ့ၣ်ဒုးဒၣ်ယၤဒၣ်လၢကန့ၢ်က့ၤတၢ်သဘျ့အဂီၢ်လီၤ. ဒီးတၢ်သဘျ့ဒီး ပှၤလီၢ်ကီၢ်ကိးဂၤဒဲးလဲၣ် မ့ၢ်ဧါ. တၢ်လၢသုဒုးဒၣ်ယၤဒၣ်န့ၣ်မ့ၢ်လံ, တၢ်လၢသုဒုးဒၣ်ယၤဒၣ်န့ၣ် သုတဘၣ်လဲၤဖီၣ်သးစုမၤအီၣ်မုၢ်ကျိၤဝဲၤကွာ်လၢဒုၣ်ဒါဘၣ်. သုမ့ၢ်ဖီၣ်သးစုမၤအီၣ်မုၢ်ကျိၤဝဲၤကွာ်လၢဒုၣ်ဒါန့ၣ် သုမၤနၢၤဒုၣ်ဒါတန့ၢ်ဘၣ်, ယတဲသုဝံၤလံ. ပပှၤကလုာ်ကညီဖိတၢ်ပၢၢ်ဆၢနံၣ်ယံာ်လါယံာ်န့ၣ် ခီဖျိသးလၢတၢ်ဂ့ၢ်သ့ၣ်တဖၣ်န့ၣ် အပၣ်ဃုာ်ဝဲဒၣ်စ့ၢ်ကီးလီၤ. သုးဖိသံၣ်ဖိလၢတၢ်ဖီလာ်သ့ၣ်တဖၣ်န့ၣ် အဒုးဒၣ်လဲၤလိာ်ဒီး ဟ့ၣ်လီၤသးလဲၤလိာ်ဒီး အခိၣ်နၢ်လၢတၢ်ဖီခိၣ်သ့ၣ်တဖၣ်ဒီးအဒုးဒီး မၤအီၣ်မုၢ်ကျိၤဝဲၤကွာ်လၢဒုၣ်ဒါတကတၢၢ်တကတးနီတဘျီဝဲဒီး သုကမၤနၢၤဒုၣ်ဒါလၢကျဲန့ၣ် အတညီဘၣ် ယတဲသု. အဃိန့ၣ် သုဘၣ်ဆိကမိၣ်မ့ၢ်ထံ နကၠီၤမူဂ့ၤတဲဝဲဒၣ်လၢ မၤဃူမၤဖိးတၢ်မ့ၢ်တသ့ဘၣ်န့ၣ် တဘၣ်မၤလီၤဖးအါထီၣ်တၢ်တဂ့ၤ. ပှၤမၤလီၤဖးတၢ်နီၣ်ဂံၢ် 1 န့ၣ် မ့ၢ်ဒၣ်သုကရၢမိၢ်ပှၢ်လီၤဒီး မ့ၢ်ဧါ. သုက့ၤကွၢ်ထံဒီးဆိကမိၣ်က့ၤသု. သုကရၢမိၢ်ပှၢ်န့ၣ် ခီဖျိသးလၢအခွဲးတၢ်ဒုးတၢ်ဆၢအဃိန့ၣ် အဖိလံၤသ့ၣ်တဖၣ်န့ၣ် ဘၣ်လီၤမုၢ်ပြံပြါလီၤ. တမ့ၢ်လၢဖုဘိးမၠးပၢတၢ်အစိၤတမ့ၢ်ဘၣ်. အံၤပကတဲဖဲ ကီၢ်ခိၣ်ကွဲၤထူဝ့ထီၣ်ခဲခဲအံၤန့ၣ်, ကီၢ်ခိၣ်ကွဲၤထူဝ့ထီၣ်ခါနံၣ်န့ၣ် သုကရၢမိၢ်ပှၢ်န့ၣ် အခွဲးဒံးတၢ်ဒုးတၢ်ဆၢဒံးလီၤဒီး မ့ၢ်ဧါ. ဒီးအခွဲးတခွဲးဧါဒီး သုက့ၤကွၢ်က့ၤသု. မ့မ့ၢ်လၢခိၣ်နၢ်လၢအဂၤလၢအမၤတၢ်ကမၣ်ဒုးန့ၣ် သုတထုးထီၣ်လၢတၢ်ကရၢကရိပူၤ, မ့မ့ၢ်ခိၣ်နၢ်လၢအမၤအီၣ်မုၢ်ကျိၤဝဲၤကွာ်လၢဒုၣ်ဒါသ့ၣ်တဖၣ်န့ၣ် သုပာ်ဒံးဒၣ်လၢတၢ်ကရၢကရိပူၤလီၤ. မ့မ့ၢ်ခိၣ်နၢ်လၢ အဂဲၤဆၢထၢၣ်တဲာ်တဲာ်ဖျုဖျု အဂဲၤဆၢထၢၣ်လၢတၢ်မ့ၢ်တၢ်တီသ့ၣ်တဖၣ်န့ၣ် သုဂုာ်ကျဲးစၢးထုးထီၣ်ကွံာ်လၢတၢ်ကရၢကရိပူၤ, သုမၤပတၢ်ဒုးအခီပညီယါန့ၣ်လဲၣ်, မ့ၢ်ဧါ. အဃိန့ၣ် သုဘၣ်ဆိကမိၣ်က့ၤမ့ၢ်ထံ ပှၤကညီတၢ်ပၢၢ်ဆၢအံၤန့ၣ် အနံၣ်ယံာ်လါယံာ်န့ၣ် ခီဖျိသးလၢသုမၤတၢ်တတဲာ်တဖျုဘၣ်, သုတဆၢတဲာ်တၢ်တဲာ်တဲာ်ဖျုဖျုတအိၣ်ဘၣ်. တၢ်လၢပကဲခိၣ်နၢ်န့ၣ် ပကဘၣ်ဆၢတဲာ်တၢ်တဲာ်တဲာ်ဖျုဖျုလီၤ. ပဆၢတဲာ်တၢ်မ့ၢ်တတဲာ်ဘၣ်န့ၣ် အဘၣ်ဒိဘၣ်ထံးလၢပသုးမုၢ်သံၣ်ဘိလီၤ. အဃိန့ၣ် ပဘၣ်သ့ၣ်ညါ ပဘၣ်နၢ်ပၢၢ် ဝံၤန့ၣ် ပထံဖိကီၢ်ဖိကမျၢၢ်စ့ၢ်ကီး ဘၣ်ဟးအိၣ်လၢပှၤထံပှၤကီၢ်အံၤန့ၣ် တမ့ၢ်တၢ်ညီဘၣ်, တမ့ၢ်တၢ်ဘီၣ်တလီၢ်ဘၣ်, သုဘၣ်ဆိကမိၣ်မ့ၢ်ထံ, မ့ၢ်ဧါ. ပထံဖိကီၢ်ဖိကမျၢၢ်ဘၣ်လဲၤအိၣ်လၢပှၤထံပှၤကီၢ်န့ၣ် ဘၣ်တူၢ်ဆါခီၣ်ဆါသး, ဘၣ်တူၢ်နးတူၢ်ဖှီၣ်သး, ဘၣ်မံတဘျဲဘၣ်, ဘၣ်မံတဘျဲဘၣ်နာ်က့ ဘၣ်ဂဲၤထၢၣ်လီၤ, မ့ၢ်ဧါ. လဲၤတကဲဘၣ်နာ်က့ ဘၣ်မၤ, မၤတကဲဘၣ်နာ်က့ ဘၣ်မၤလီၤ. အဃိန့ၣ် ပထံဖိကီၢ်ဖိကမျၢၢ်လၢအဘၣ်ဟးအိၣ်လီၤမုၢ်ပြံပြါလၢထံဂၤကီၢ်ဂၤသ့ၣ်တဖၣ်စ့ၢ်ကီး အဝဲသ့ၣ်နာ်က့ အဲၣ်ဒိးအိၣ်ဘၣ်လၢကစၢ်ထံကစၢ်ကီၢ်, အဲၣ်ဒိးအိၣ်ဘၣ်လၢကစၢ် အနီၢ်ကစၢ်တၢ်ပၢလီၤသးခွဲးယာ်ဒီး ကဖံးဘၣ်မၤဘၣ်တၢ်လၢကစၢ်ထံလီၢ်ကီၢ်ပူၤလံ, မ့ၢ်ဧါ. သုဆိကမိၣ်ထံဖိကီၢ်ဖိကမျၢၢ်အိၣ်လၢပှၤထံပှၤကီၢ်န့ၣ် သုဆိကမိၣ်အဝဲသ့ၣ်အိၣ်မုာ်န့ၣ်, အဝဲသ့ၣ်အဲၣ်ဒိးက့ၤအိၣ်လၢကစၢ်ထံကစၢ်ကီၢ်အဒ့ၣ်ပီးလီလၢအအိၣ်ဖျဲၣ်ထီၣ်အလီၢ်အကျဲလီၤ, မ့ၢ်ဧါ. အဃိသတးန့ၣ် အဝဲသ့ၣ်လိၣ်ဘၣ်ခိၣ်နၢ်လၢအဂ့ၤ, ခိၣ်နၢ်လၢအကပၢတၢ်ပြးတၢ်လၢအဘၣ်လီၤ. ခိၣ်နၢ်လၢအမ့ၢ်ပၢတၢ်ပြးတၢ်တဘၣ်ဘၣ်, အမ့ၢ်မၤလံၣ်မၤလီထံဖိကီၢ်ဖိကမျၢၢ်ဒီး, ထံဖိကီၢ်ဖိကမျၢၢ်ဒီး အဝဲကဘၣ်ကအုကကွါဒီးကဘၣ်ကီဘၣ်ခဲလီၤ. အဃိန့ၣ် တၢ်ဂ့ၢ်သ့ၣ်တဖၣ်န့ၣ် ပဘၣ်သ့ၣ်ညါ ပဘၣ်နၢ်ပၢၢ် ဒီးပကဘၣ်ဆိကမိၣ်မ့ၢ်ထံ, မ့ၢ်ဧါ. အဃိန့ၣ် သုကရၢမိၢ်ပှၢ်န့ၣ် သုတဘၣ်ခွဲးတၢ်ဒူၣ်တၢ်ဆၢလၢၤတဂ့ၤ. သုဖိသုလံၤန့ၣ် သုကဘၣ်ထုးဖှိၣ်ဝးဖှိၣ်က့ၤအီၤ, သုထုးဖှိၣ်ဝးဖှိၣ်က့ၤအီၤမ့ၢ်ဝံၤန့ၣ် သုကဘၣ်သူၣ်ထီၣ်က့ၤတၢ်နာ်န့ၢ်လိာ်သး. တၢ်နာ်န့ၢ်လိာ်သးမ့ၢ်တအိၣ်ဘၣ်န့ၣ် လ့ၤတက့ၤမၤသကိးတၢ်တသ့ဘၣ်. အဝဲန့ၣ်သုဘၣ်သ့ၣ်ညါ ကၢ်သိးတၢ်နာ်န့ၢ်လိာ်သးကအိၣ်အဂီၢ်န့ၣ် သုတဘၣ်မၤအီၣ်မုၢ်ကျိၤဝဲၤကွာ်လၢဒုၣ်ဒါလၢၤဘၣ်. သုတဘၣ်မၤန့ၢ်ဒုၣ်ဒါ အတၢ်ဖံးတၢ်မၤလၢ ကဘၣ်ဟဲက့ၤခးက့ၤပှၤကလုာ်သ့ၣ်တဖၣ်န့ၣ် သုတဘၣ်မၤလၢၤတဂ့ၤ တၢ်သ့ၣ်တဖၣ်န့ၣ်. အဃိန့ၣ် ပှၤသးပှၢ်တဲဝဲဒၣ် တၢ်လၢသ့ၣ်မုၣ်ဒ့တဒ့န့ၣ် ပှၤဘီးကၢ်ညီလီၤ. သ့ၣ်မုၣ်ဒ့အါဒ့ဒီး ပှၤဘီးကၢ်တညီဘၣ်. အဃိန့ၣ် သုမ့ၢ်ပာ်ဖှိၣ်ထီၣ်သးခဲလၢာ်ခဲဆ့မ့ၢ်ဧါ, တၢ်ကရၢကရိအဒူၣ်တဒူၣ်တဒူၣ်တဒူၣ် ပတတဲလၢၤဘၣ် မ့ၢ်ဧါ. သုဒၢးတကိးဝဲဃူဃူ မၤတကိးဝဲဃူဃူမး, သုတၢ်သဘျ့ကဘၣ်န့ၢ်ဒၣ်ဟီ, သုပှၤကလုာ်ကထူၣ်ဖျဲးထီၣ်က့ၤလၢတၢ်ထူၣ်ဖျဲး တၢ်ဆီၣ်တံၢ်မၤနၢၤဒၣ်ဟီ, မ့ၢ်ဧါ. တၢ်ကရၢကရိ လၢအမ့ၢ် အိးထီၣ်န့ၢ်ဒုၣ်ဒါကျဲ, အမ့ၢ်ဆှၢထီၣ်ဆှၢလီၤဒုၣ်ဒါမ့ၢ်အိၣ်ဒံးဒီး ပပှၤကညီတၢ်ပၢၢ်ဆၢအံၤဒီး ပမၤနၢၤဒုၣ်ဒါတန့ၢ်ဒံးဘၣ်, တညီဒံးဘၣ်. အဃိန့ၣ် ပကထံၣ်ဘၣ်အခါန့ၣ်န့ၣ် အဝဲ ဖါဆံၣ်သူးဟဲက့ၤမၤသကိးက့ၤတၢ်, ဟဲက့ၤမၤသကိးတၢ်ဒီးအနီၢ်ကစၢ်တတဲဒံးဘၣ်. နာ်က့ဖါဆံၣ်သူးတဲဝဲဒၣ်လၢ အတအီၣ်ဒုၣ်ဒါလါလဲလၢၤဘၣ်, အတမၤန့ၢ်ဒုၣ်ဒါတၢ်မၤလၢၤဘၣ်. ဖါဆံၣ်သူးန့ၣ် အဝဲစးထီၣ်သးလၢ DKBA မၤနၢၤပျီန့ၣ် တုၤလီၤလၢအခါန့ၣ်န့ၣ် အဝဲသ့ၣ် ကဘၣ်ဟဲက့ၤခးလိာ်သးကဒဲကဒဲ, ကဘၣ်ဟဲက့ၤထီဒုၣ်ထီဒါသးကဒဲကဒဲန့ၣ် အနံၣ် 30 ဘျဲၣ်လံ. ဖါဆံၣ်သူးတဲဝဲဒၣ်အနံၣ် 30 ဘျဲၣ်လံ. အဃိန့ၣ် ဖါဆံၣ်သူးန့ၣ် တဲဝဲဒၣ်အတအီၣ်ဒုၣ်ဒါလါလဲလၢၤဘၣ်, အတအဲၣ်ဒိးဒုးလိာ်သးကညီကဒဲကဒဲလၢၤစ့ၢ်ကီးဘၣ်. နာ်က့ဖါဆံၣ်သူးအတၢ်ကတိၤတခါန့ၣ် မ့မ့ၢ်တၢ်မ့ၢ်တၢ်တီဒီး အဂ့ၤလီၤမး. မ့မ့ၢ်တၢ်ကဘျံးတၢ်ကဘျၣ်တၢ်လံၣ်တၢ်လီဒီး အဝဲန့ၣ်ဒီး သုကဘၣ်ပလီၢ်သး မ့ၢ်ဧါ. နဖါဆံၣ်သူးန့ၣ် အဘျံးဒ့ၣ်ဘျံးညၣ်, အဘျံးကဒံဘျံးကဒါ အတၢ်ကတိၤန့ၣ် သုမ့ၢ်နာ်အီၤအီၤဒီး သုကျဲကမၣ်သ့လီၤ. အဘၣ်မနုၤလဲၣ် သုက့ၤကွၢ်ထံဒီးဆိကမိၣ်က့ၤသ့ မ့ၢ်ဧါ. နဖါဆံၣ်သူးန့ၣ် အတဲတမံၤအမၤတမံၤလီၤ မ့ၢ်ဧါ. အတဲဝဲဒၣ်လၢပပှၤကညီမိၢ်ဖိမ့ၢ် ပှၤမ့ၢ်ဟဲမၤနၢၤအီၣ်ဃီၣ်န့ၣ် သးမ့ၢ်တဂဲၤဆၢထၢၣ်မၤစၢၤဘၣ်န့ၣ် ကိးအီၤလၢထွံၣ် ကိးအီၤလၢထိး ကိးအီၤလၢကျီၢ်ဘၣ်မနုၤလဲၣ်. နဖါဆံၣ်သူးန့ၣ် အဂဲၤဆၢထၢၣ် ကးကွဲး အထံဖိကီၢ်ဖိကမျၢၢ်ဒီး အလၢအကဂဲၤဆၢထၢၣ်ကးကွဲးအထံဖိကီၢ်ဖိကမျၢၢ်တဲာ်တဲာ်ဖျုးဖျုးန့ၣ် အတအိၣ်နီတဘျီဘၣ်. အိၣ်ဝဲဒၣ်လၢအကးကွဲးလီၤ အဒူၣ်ဖိထၢဖိတစံးတက့ၢ် ဖဲ န ရွှေကုက္ကို တၢ်လီၢ်တၢ်ကျဲတစဲးတမှဲလီၤဒီး အပှၤကလုာ်ကညီဖိလၢတၢ်လီၢ်လၢအဂၤ ဘၣ်ကီဘၣ်ခဲဘၣ်နးဘၣ်ဖှီၣ်ဒီဒူၣ်ဒီး မ့ၢ်ယၤ အဃိန့ၣ် ပဘၣ်ဆိကမိၣ်မ့ၢ်ထံ အဃိန့ၣ် နဖါဆ့သူနာ်က့န့ၣ် အတၢ်ကတိၤန့ၣ် သုတဘၣ်နာ်အီၣ်ခဲလၢာ်ဘၣ်. သုနာ်အီၣ်ခဲလၢာ်တသ့စ့ၢ်ကီးဘၣ်. သုမ့ၢ်နာ်အီၣ်ခဲလၢာ်န့ၣ် သုကျဲကမၣ်သ့လီၤ. တၢ်လၢပှၤကညီန့ၣ် သ့ၣ်က့ၣ်ဝၣ်က့ၣ်န့ၣ် ပထံၣ်လၢပမဲာ်ချံသ့, ပှၤကညီအသူၣ်က့ၣ်သးက့ၣ်န့ၣ် ပကွၢ်လၢပမဲာ် ပဆၢတဲာ်တဘၣ်ဘၣ်. ပဝဲဒၣ်ပလီၢ်ကီၢ်လၢပပှၤကလုာ်ကညီဖိ အိၣ်ဃူအိၣ်ဖိးလီၤ, အဲၣ်လီၤကွံလိာ်သးလီၤ. ဘၣ်ဆၣ်နာ်က့ဒီး ပှၤအိၣ်ဒံး ကးဒံးကးဂၤ အတၢ်စံးတၢ်ကတိၤအကျါန့ၣ် ပမ့ၢ်က့ၤကနၣ်က့ၤန့ၣ် အတလီၢ်ကီၢ်တၢ်ဃူတၢ်ဖိးဘၣ်. ထီဘိန့ၣ် ဟးကတိၤခဲသုခဲဂီၤဒၣ် ကတိၤဟးဂီၤဒၣ်လီၤ. အနီၢ်ကီၢ်န့ၣ် တၢ်ဆၢကတီၢ်ခါန့ၣ်န့ၣ် သုကဘၣ်ကတိၤဟးဂီၤလၢဒုၣ်ဒါ လၢပှၤလၢအမၤန့ၢ်ဒုၣ်ဒါတၢ်မၤသ့ၣ်တဖၣ်န့ၣ်အီၤ မ့ၢ်ဧါ. မ့မ့ၢ်ပှၤလၢအကဆၢထၢၣ်ခးဒုၣ်ဒါ အကဆၢထၢၣ်ထီဒါဒုၣ်ဒါ ဒီးမ့မ့ၢ်ပှၤလၢအတမၤသကိးတၢ်လၢဒုၣ်ဒါသ့ၣ်တဖၣ်န့ၣ် သုတဘၣ်ကတိၤဟးဂီၤတဂ့ၤ, သုတဘၣ်ကတိၤဆါတဂ့ၤ. သုမ့ၢ်အဲၣ်ဒိးကတိၤဆါကတိၤဟးဂီၤန့ၣ် သုဘၣ်ကတိၤလၢပှၤလၢအမၤန့ၢ်ဒုၣ်ဒါတၢ်မၤသ့ၣ်တဖၣ်, ဒီးပှၤလၢအကူၣ်ထီၣ်ဖးလီၤက့ၤအပှၤကလုာ်, အမၤဟးဂီၤက့ၤအပှၤကလုာ် တၢ်ပၢၢ်ဆၢသ့ၣ်တဖၣ်န့ၣ် သုဘၣ်ကတိၤဟးဂီၤလၢပှၤသ့ၣ်တဖၣ်န့ၣ်ဟီ မ့ၢ်ဧါ. ခါန့ၣ်န့ၣ် သုကတိၤဟးဂီၤ သုကတိၤဟးဂီၤလၢ အတဘၣ်ပူၤဘၣ်ကျဲသုတၢ်န့ၣ်, အဃိန့ၣ် ပကဲထီၣ်ပှၤကညီန့ၣ် တၢ်ဂ့ၤတၢ်အၢ တၢ်အဘၣ်တၢ်ကမၣ် ပဘၣ်ခွဲးဆါမ့ၢ်ဘၣ် မ့ၢ်ဧါ. အခိၣ်နၢ်ဖဲလဲၣ်တဂၤမၤတၢ်ဘၣ်လဲၣ်, အခိၣ်နၢ်ဖဲလဲၣ်တဂၤမၤတၢ်ကမၣ်လဲၣ်န့ၣ် ပကဘၣ်ကွၢ်, ပကဘၣ်ကွၢ်ထံဒီးဆိကမိၣ် မ့ၢ်ဧါ. ခိၣ်နၢ်လၢအဂဲၤဆၢထၢၣ်တဲာ်တဲာ်ဖျုးဖျုးသ့ၣ်တဖၣ်န့ၣ် သုကဘၣ်ပာ်လုၢ်ပာ်ပှ့ၤ ပာ်ဂံၢ်ပာ်ဘါ, မ့မ့ၢ်ခိၣ်နၢ်လၢအမၤအီၣ်မုၢ်ကျိၤဝဲၤကွာ်ဒီး ဟဲက့ၤမၤကီမၤခဲအံၤထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ်အီၤန့ၣ် လ့တက့ၢ် သုပာ်ပနီၣ်လၢသုခိၣ်သုနၢ်တသ့ဘၣ်. ဒီးပှၤသ့ၣ်တဖၣ်န့ၣ် သုမ့ၢ်ဒိးပၢလီၤသုသးလၢအဝဲသ့ၣ်အတၢ်ပၢတၢ်ပြးအဖီလာ်န့ၣ် လ့တက့ၢ် သုတဒိးန့ၢ်ဘၣ်တၢ်မုာ်တၢ်ခုၣ်ဘၣ်. အဃိန့ၣ် သုဘၣ်သ့ၣ်ညါသုဘၣ်နၢ်ပၢၢ် ဝံၤဒီးန့ၣ် ပနၢ်ဟူဘၣ်က့ၤအဝဲဒၣ်လၢ တၢ်ကစီၣ်သန့လၢပာ်ဖျါဝဲဒၣ် ကၠီၤစံလ့ၣ်, ကၠီၤစံလ့ၣ်တဲဝဲဒၣ်လၢ ပမၤကတၢၢ်က့ၤတၢ်ပၢၢ်ဆၢမ့ၢ်တသ့ဝဲန့ၣ် တဘၣ်မၤယံာ်ထီၣ်တၢ်ပၢၢ်ဆၢလၢၤတဂ့ၤ. တၢ်လၢပှၤမၤယံာ်ထီၣ်တၢ်ပၢၢ်ဆၢန့ၣ် မ့ၢ်ဒၣ်ခိၣ်နၢ်လၢမၤအီၣ်မုၢ်ကျိၤဝဲၤကွာ် မၤအီၣ်ဆၢကိာ်ပူၤလၢဒုၣ်ဒါသ့ၣ်တဖၣ်န့ၣ် အိၣ်အဃိန့ၣ် တၢ်ပၢၢ်ဆၢန့ၣ် အနံၣ်ယံာ်လါယံာ်လီၤ. တၢ်ပၢၢ်ဆၢအနံၣ်ယံာ်လါယံာ်န့ၣ် တဘၣ်ဃးဒီးထံဖိကီၢ်ဖိကမျၢၢ် လၢအတဲတၢ်ကစီၣ်သ့ၣ်တဖၣ်တဘၣ်ဃးဘၣ်. ဒီးတၢ်ပၢၢ်ဆၢအနံၣ်ယံာ်လါယံာ်န့ၣ် တဘၣ်ဃးဒီး ခိၣ်နၢ်လၢအထုးဖးသးသ့ၣ်တဖၣ်တမ့ၢ်ဘၣ်. တၢ်ပၢၢ်ဆၢအနံၣ်ယံာ်လါယံာ်န့ၣ် အလိၣ်ဒၣ်လၢကရၢမိၢ်ပှၢ်လီၤ. ကရၢမိၢ်ပှၢ်အဆၢတဲာ်တၢ်မ့ၢ်တဲာ်, ကရၢမိၢ်ပှၢ်အမ့ၢ်မၤတၢ်တဲာ်တဲာ်ဖျုးဖျုး, ကရၢမိၢ်ပှၢ်အမ့ၢ်အဲၣ်အဖိအလံၤ တုၤသိးထဲသိး အမ့ၢ်တခွဲးတၢ်ဒူၣ်တၢ်ဆၢဘၣ်န့ၣ် တၢ်ပၢၢ်ဆၢန့ၣ် မၤတကဝၢ်ဃူဃူမး. 2024 ဧါ, 25 ဧါ, 26 ဧါ, ပှၤကညီထံကီၢ်ကဘၣ်န့ၢ်ဝဲသ့ တန့ၢ်ဘၣ်အလီၢ်အိၣ်ဝဲလၢကဘၣ်န့ၢ်ဒၣ်ဟီ မ့ၢ်ဧါ. အဃိန့ၣ် 2024 န့ၣ် ပတအဲၣ်ဒိးကတိၤတဘံၣ်တဘူၣ်တၢ်လၢၤဘၣ်. နာ်က့ပှၤဘံဘူအါတလၢဘၣ်ဝဲနာ်က့ ဆိကမိၣ်သးကတိၤ တဲအါတဲစှၤလိာ်သးတမုာ်လၢၤဘၣ်ဒီး နာ်က့ပှၤဘံဘူအါတလၢဘၣ်ဝဲနာ်က့ ပဘၣ်ဘံဘူက့ၤ မ့ၢ်ဧါ. သုတဲလၢသုကလဲၤခးလီၤပှီၢ်သုးက့လွံၢ်သၢလါအတီၢ်ပူၤန့ၣ် သုတၢ်ကတိၤသ့ၣ်တဖၣ်န့ၣ် မတၤတဂၤတၢ်ကတိၤလဲၣ် သုကဆိကမိၣ်က့ၤသ့. တၢ်န့ၣ်သုမၤသးခုဒုၣ်ဒါလီၤဒီး သုပှၤကလုာ်ဒီး KTLA ဒီး အခးဒုၣ်ဒါလီၤဒီး တမ့ၢ်အခးပှၤကလုာ် သုးခိၣ်ကျၢၢ်နၢၤဒါ ဂဲၤဆၢထၢၣ်ဒုးအိၣ်ထီၣ် KTLA န့ၣ် အတဆိကမိၣ်လၢ အကက့ၤခးလီၤပှီၢ်ကရၢမိၢ်ပှၢ်န့ၣ် အတဆိကမိၣ်နီတဘျီဘၣ်. မ့ၢ်ဒၣ်လၢအကမၤဂ့ၤထီၣ်က့ၤကရၢမိၢ်ပှၢ်အတၢ်လဲၤကျဲ အကဆီတလဲက့ၤ တၢ်သိၣ်တၢ်သီ policy လၢ အတဘၣ်ပူၤဘၣ်ကျဲသ့ၣ်တဖၣ်လၢကရၢမိၢ်ပှၢ်မၤဝဲ မုၢ်မဆါတနံၤညါသ့ၣ်တဖၣ်န့ၣ် ကၢ်သိးတၢ်ဆီတလဲကအိၣ်ထီၣ်န့ၣ် သုးခိၣ်ကျၢၢ်နၢၤဒါ ဒုးအိၣ်ထီၣ် KTLA လီၤ. မ့ၢ်ဧါ. သုးခိၣ်ကျၢၢ်နၢၤဒါန့ၣ် အဲၣ်ပှၤခဲလၢာ်လီၤ. အတခွဲးဆါတၢ်ကရၢကရိနီတဒူၣ်ဘၣ်. ကယဲၢ်ပှၤလၢ အမ့ၢ်ဂုာ်ကျဲးစၢးမၤန့ၢ်က့ၤအထံကီၢ်တၢ်သဘျ့န့ၣ် သုးခိၣ်ကျၢၢ်နၢၤဒါ တူၢ်လိာ်ကိးဂၤဒဲးလီၤ. မ့ၢ်ဧါ. အဝဲန့ၣ် သုဘၣ်သ့ၣ်ညါသုဘၣ်နၢ်ပၢၢ်. အဃိန့ၣ် ပှၤလၢထံချၢကီၢ်ချၢအိၣ်ဒံးတနီၤနီၤန့ၣ် ကတိၤဟးဂီၤသုးခိၣ်ကျၢၢ်နၢၤဒါန့ၣ် သုးဘ့ဘူဒီယိၣ်ယကွၢ်သ့န့ၣ် တကတၢၢ်တကတးနီတဘျီလၢၤဘၣ်. လၢဖးကွၢ်ထံးဖးကပူၤန့ၣ် တမ့ၢ်ပှဲၤထီၣ်ဃ့ၢ်ပှဲၤထီၣ်ကုယံၤဘၣ်. သီၣ်ဝံသဲကျါ သီၣ်ဝံသီၣ်ထဲကလုာ်လဲၤလဲၤဒီး မ့ၢ်ဧါ. အဃိန့ၣ် ဘၣ်လံ, တဘၣ်ကတိၤဟးဂီၤတၢ်လၢၤတဂ့ၤ, တဘၣ်ကတိၤလီၤဖးတၢ်လၢၤတဂ့ၤ. တၢ်ဆၢကတီၢ်ခါန့ၣ် သုကဘၣ်ဒုးလီၤပှီၢ်လၢဒုၣ်ဒါအီၤ, သုကဘၣ်မၤန့ၢ်က့ၤသုထံသဘျ့ကီၢ်သဘျ့. တၢ်ခွဲးတၢ်ယာ်န့ၣ် အဂ့ၤကတၢၢ်လီၤ. တၢ်ခွဲးတၢ်ယာ်တဘျီအံၤမး သုမ့ၢ်တဟံးဘၣ်န့ၣ်, တၢ်ခွဲးတၢ်ယာ်န့ၣ် လၢခံန့ၣ် မ့ၢ်ဧါ, သုကလဲၤဟံးက့ၤလၢအဆၢကတီၢ်ဖဲလဲၣ်, သုကဘၣ်ဆိကမိၣ်မ့ၢ်ထံ အဃိန့ၣ် တၢ်လၢပအဲၣ်ဒိးတဲအီၤဒ်န့ၣ်, ပကဲထီၣ်ပှၤကညီဖိ မ့ၢ်ဧါ. တၢ်လၢအရ့ဒိၣ်တမံၤအီၤဒ်န့ၣ်, ခိၣ်နၢ်လၢအမ့ၢ်တဂ့ၤဘၣ်, ခိၣ်နၢ်လၢအပှဲၤဒၣ်ပှၤတၢ်မ့ၢ်တဘၣ်ဘၣ်ဒီး, ပကဘၣ်ဂုာ်ကျဲးစၢး ပဲာ်ထံနီၤဖး ဒီးပကဘၣ်ဟ့ၣ်ကူၣ်ဟ့ၣ်ဖး ပကဘၣ်ဂဲၤဆၢထၢၣ်မၤဝဲဒၣ် speed အီၤလီၤ. ခိၣ်နၢ်မၤတၢ်ဘၣ်ဒီး ကဲကၤခိၣ်ကျဲၤကျဲၤ, မၤတၢ်တဘၣ်ဘၣ်ဒီး ကဲကၤလီၤခိၣ်ကျဲၤကျဲၤ, တၢ်ဝဲန့ၣ်တမ့ၢ် ထံဖိကီၢ်ဖိကမျၢၢ်လၢအအဲၣ်အခိၣ်နၢ်တမ့ၢ်ဘၣ်. ထံဖိကီၢ်ဖိကမျၢၢ်လၢအပဲာ်ထံနီၤဖးတၢ်သ့ၣ်တဖၣ်န့ၣ် မ့ၢ်ဒၣ်လၢအအဲၣ်အခိၣ်နၢ်အဃိန့ၣ် အဝဲပဲာ်ထံနီၤဖးလီၤ. ထံဖိကီၢ်ဖိကမျၢၢ်မ့ၢ်တသီၣ်တသဲလၢၤဘၣ်, မ့ၢ်တတဲတၢ်နီတမံၤလၢၤဘၣ်ဒ်န့ၣ် သုဘၣ်သ့ၣ်ညါလၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အသးလၢာ်ကွံာ်အခိၣ်နၢ်သ့ၣ်တဖၣ်တၢ်ဖံးတၢ်မၤလံ. ထံဖိကီၢ်ဖိကမျၢၢ်မ့ၢ်သီၣ်မ့ၢ်သဲမ့ၢ်ပဲာ်ထံနီၤဖးတၢ်န့ၣ် သုဘၣ်သ့ၣ်ညါလၢထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် အအဲၣ်ဒံးအခိၣ်နၢ်, အအဲၣ်ဒံးအတၢ်ပၢၢ်ဆၢ, အအဲၣ်ဒံးအပှၤကလုာ်အိၣ်ဒံးအဃိန့ၣ် အဝဲသ့ၣ်ဂဲၤဆၢထၢၣ်တဲတၢ်လီၤ. အဃိန့ၣ် သုဘၣ်သ့ၣ်ညါသုဘၣ်နၢ်ပၢၢ် မ့ၢ်ဧါ. ဆိကမိၣ်ဒီးကွၢ်ထံတၢ်မ့ၢ်ယံာ် ကွၢ်ကၠိတၢ်လၢယံာ် တဘၣ်ကွၢ်လီၤထဲသုခီၣ်ထံး သုခီၣ်မုၢ်ကၢၢ် သုခီၣ်နၢခံတဂ့ၤ. အဃိန့ၣ် ဆိကမိၣ်မ့ၢ်ထံ အဲၣ်ဒိးတဲကျၢၤက့ၤဒ်န့ၣ်လီၤ. အဃိန့ၣ်ဒီး အဃိန့ၣ် အခါန့ၣ်န့ၣ် အဝဲအဲၣ်စ့ဝါသ့ၣ်တဖၣ်တၢ်ဟူးတၢ်ဂဲၤ ဒၣ်ဘီသ့ၣ်တဖၣ်တၢ်ဟူးတၢ်ဂဲၤန့ၣ် ပသ့ၣ်ညါဒီဒူၣ် နပတအဲၣ်ဒိးတဲဘၣ်, ပမ့ၢ်တဲန့ၣ် သုကနၣ်တမုာ်ဘၣ်. အဃိန့ၣ် သုတၢ်မၤအိၣ်သုမၤဟီ, သုမ့ၢ်အဲၣ်ဒိးဒုးလီၤပှီၢ်ဒုၣ်ဒါဒုးဟီ. နာ်က့ဒီး သုတဘၣ်ဟဲက့ၤထီဒါက့ၤ KTLA, သုတဘၣ်ကတိၤဟးဂီၤဝဲ KTLA တဂ့ၤ. အဃိန့ၣ်ဒီး ပမ့ၢ်ကွၢ်က့ၤလၢတၢ်ကစီၣ်သန့အီၤဒ်ဒီး ကၠိမူဂ့ၤတဲဝဲဒၣ်လၢ အဝဲသ့ၣ်လဲၤထီၣ်ခးဝဲဒၣ် မတၤလဲၣ်, သုးက့လွံၢ် သုးရ့ၣ် 27 အပှၤဒီးသုးရ့ၣ် 12 အဝဲသ့ၣ်ပာ်ဖှိၣ်လိာ်သးလဲၤထီၣ်ဝဲဒၣ် ထူလၢၢ်သုးစခါဖျၢၣ်န့ၣ် တဲဝဲဒၣ်လၢ သုးခိၣ်အဲၣ်ခွံခိးခးအဝဲသ့ၣ်လၢကျဲ, နဆိ နကနၣ်ဝဲသုးအတၢ်ကတိၤသ့ၣ်တဖၣ်န့ၣ် တမ့ၢ်တၢ်ဃူတၢ်ဖိးအကျဲ, ပှၤကတိၤတၢ်ဒ်န့ၣ် ခိၣ်နၢ်ခိၣ်နၢ်ကတိၤတၢ်ဒ်န့ၣ် အဝဲ တမ့ၢ်တၢ်ဃူတၢ်ဖိးအကျဲဘၣ်, တမ့ၢ်ပှၤလၢအမၤဃူမၤဖိးတၢ်မ့ၢ်ဘၣ်. အဃိန့ၣ် တၢ်ဆၢကတီၢ်မုၢ်မဆါတနံၤညါန့ၣ် သုဘၣ်မၤန့ၢ်က့ၤလၢ သုတၢ်သဘျ့, သုဘၣ်မၤထူၣ်ဖျဲးထီၣ်က့ၤလၢသုပှၤကလုာ်အီၤ. အဃိန့ၣ် သုထီၣ်တၢ်ဒုးမ့ၢ်ဂ့ၤ, သုမၤန့ၢ်တၢ်လီၢ်တၢ်ကျဲမ့ၢ်ဂ့ၤ, သုတဘၣ်တဲထဲသုပှၤမၤန့ၢ်တၢ်လီၢ်တၢ်ကျဲတဂ့ၤ. သုကဘၣ်တဲဝဲဒၣ်သုးပာ်ဖှိၣ်လီၤ. သုမ့ၢ်တတဲသုးပာ်ဖှိၣ်ဘၣ်, သုမ့ၢ်တဲထဲသုပှၤလဲၤလဲၤဒီး ပှၤလၢအမၤသကိးတၢ်လၢသု, ပှၤလၢအနုာ်လီၤဒုးတၢ်လၢသုလၢတၢ်ဒုးပျီသ့ၣ်တဖၣ်န့ၣ် အသးဟီၣ်ကလီၤကစၢ်, အသးတမုာ်ဘၣ်ကအိၣ်, ကအိၣ်ဝဲဒၣ်ဒီဒူၣ်လီၤ. အဃိန့ၣ် သုမ့ၢ်တဲတၢ်စံးတၢ်ကတိၤမ့ၢ်ဂ့ၤ, ခိၣ်နၢ်လၢ ပာ်ဖျါထီၣ်တၢ်ကစီၣ်သန့လၢ radio Karen သ့ၣ်တဖၣ်မ့ၢ်ဂ့ၤ, သုတဘၣ်တဲထဲ KNU KNLA တဂ့ၤ. သုမ့ၢ်တဲဒ်န့ၣ်န့ၣ် သုးလၢအဂၤ သုးပာ်ဖှိၣ်လၢအဂၤသ့ၣ်တဖၣ်န့ၣ် အဝဲသ့ၣ်နာ်က့ အကနၣ်ဝဲ သုတၢ်စံးတၢ်ကတိၤ ယံာ်ထီၣ်ယံာ်ထီၣ်ဘိန့ၣ် အသးသဟီၣ်ကလီၤကစၢ်စ့ၢ်ကီးလီၤ. အဃိန့ၣ် သုဘၣ်ကွၢ်န့ၢ်တၢ်လၢတၢ်ကရၢကရိလၢအဂၤသ့ၣ်တဖၣ်အဂီၢ်က့ၤ မ့ၢ်ဧါ. ကယဲၢ်ပှၤလၢအနုာ်လီၤပာ်ဖှိၣ်မၤသကိးတၢ်လၢတၢ်ဒုးပျီပူၤခဲလၢာ်န့ၣ် မ့ၢ်ဒၣ်သုးပာ်ဖှိၣ်လၢအအဲၣ်အထံအကီၢ်အတၢ်သဘျ့ကိးဂၤဒဲးလီၤ. အဝဲန့ၣ်သုဘၣ်သ့ၣ်ညါ သုဘၣ်နၢ်ပၢၢ်. အဃိန့ၣ် ပမ့ၢ်ကနၣ်လၢ radio Karen တၢ်ကစီၣ်ပူၤန့ၣ် တဲထဲ KNU KNLA လဲၤလဲၤဒီး တဘျီဘျီဒီး KNU KNLA မၤန့ၢ်တၢ်လီၢ်တၢ်ကျဲ တဘျီဘျီဒီး KNU KNLA တၢ်န့ၣ် သုကတိၤလီၤဖးတၢ် သုကတိၤဟးဂီၤတၢ်လီၤဒီး သုတမ့ၢ်အဲၣ်ပှၤ သုတမ့ၢ်သုအဲၣ်တၢ်ဃူတၢ်ဖိးဝဲ, သုမ့ၢ်အဲၣ်တၢ်ဃူတၢ်ဖိးန့ၣ် သုဘၣ်တဲသုးပာ်ဖှိၣ်ခဲလၢာ်လီၤမး. သုးပာ်ဖှိၣ်န့ၣ် ပှၤကနၣ်မုာ်လီၤ သုမ့ၢ်တဲသုးပာ်ဖှိၣ်န့ၣ်. သုမ့ၢ်တဲလၢသု KNU KNLA လဲၤလဲၤဘီဒ်န့ၣ် ယံာ်ထီၣ်ယံာ်ထီၣ်ဘီဒ်န့ၣ် အဝဲ တၢ်ဃူတၢ်ဖိးန့ၣ် အတအိၣ်လၢၤဘၣ်. ပှၤကမၤသကိးတၢ်လၢသုနာ်က့န့ၣ် ပှၤသးသဟီၣ်တအိၣ်လၢၤဘၣ် လဲၤသးယါန့ၣ်. အဃိန့ၣ်ဒီး လီၢ်ခံကတၢၢ်ဒီးမၤလၢအဂ့ၤကတၢၢ်ဒီး ပနၢ်ဟူဘၣ်ဒၣ်လၢဖုဘီ အတဲလီၤတၢ် တၢ်ပၢၢ်ဆၢပှဲၤထီၣ် 75 နံၣ်န့ၣ် တဲဝဲဒၣ် ပကဘၣ်မၤသကိးတုၤလၢတၢ်မၤနၢၤဖိတၢၢ်ကန့ၢ်ဂ့ၤတစု, ဒီးဖုဘီတဲဝဲဒၣ်လၢ ပကဘၣ်မၤန့ၢ်ဂ့ၤပတၢ်သဘျ့လၢပစိၤလီၤ. ပတအဲၣ်ဒိးလၢ ပကဟ့ၣ်လီၤက့ၤ တၢ်ပၢၢ်ဆၢတစိၤဘၣ်တစိၤလၢပဖိပလံၤ, ပဖိပလံၤကဘၣ်မၤထွဲန့ၣ် ပတလိၣ်ကီလၢၤဘၣ်. ပအဲၣ်ဒိးမၤကတၢၢ်က့ၤလၢပစိၤလီၤ. ဖုဘီတဲတၢ်ကတိၤခါန့ၣ်ဒီး ပကနၣ်ဘၣ်လီၤ. နကမၤကတၢၢ်တၢ်ပၢၢ်ဆၢန့ၣ်မ့ၢ်လံ, နကမၤကတၢၢ်တၢ်ပၢၢ်ဆၢန့ၣ် တၢ်သဘံၣ်သဘုၣ်လၢအကဲထီၣ်သးလၢပပှၤကလုာ်ကညီဖိကဒဲကျါန့ၣ် နကဘၣ်ဘှါရှဲဆိ, နဘှါရှဲဆိမ့ၢ်ဝံၤမးဒီး နမၤသကိးတၢ် ဒီးနကသူၣ်ထီၣ်တၢ်နာ်န့ၢ်လိာ်သးကသ့ မ့ၢ်ဧါ. အခါန့ၣ် သုးက့ 4 တၢ်ဂ့ၢ်ကီန့ၣ် အနီၢ်ကီၢ်န့ၣ် ဖုဘီန့ၣ် ကဘၣ်ဘှါရှဲ, သုးက့ 4 တၢ်ဂ့ၢ်ကီန့ၣ် ဖုဘီဘှါရှဲမ့ၢ်တန့ၢ်ဘၣ်ဒ်န့ၣ် ကကဲထီၣ်က့ၤတၢ်ကီတၢ်ခဲတၢ်တံာ်တာ်လီၤ. အဃိန့ၣ် ယဆိကမိၣ်ဖုဘီမ့ၢ်တဲဒ်အဖိလံၤကကနၣ်လီၤမး မ့ၢ်ဧါ. တၢ်ဖုဘီန့ၣ် သုးခိၣ်ကျၢၢ်ခံဂၤတဂၤညါဒီး နကၠီအ့နၤ ကၠီဖိလ့ဒုန့ၣ် မ့ၢ်သ့မ့ၢ်ဘၣ်န့ၣ် တဘၣ်ကတိၤဟးဂီၤတၢ်အါလၢၤတဂ့ၤ, တဘၣ်ပဲာ်အၢပဲာ်သီတၢ်အါလၢၤတဂ့ၤ. သုမ့ၢ်ပဲာ်အၢပဲာ်သီ သုမ့ၢ်ကတိၤကဟးဂီၤတၢ်အါဒီး တၢ်သဘံၣ်သဘုၣ်ဒီး အတလီၤစှၤဘၣ် လၢအကအါထီၣ်လီၤ. အဃိန့ၣ် မၤဂ့ၤထီၣ်ဂ့ၤလၢသုတၢ်ပၢတၢ်ပြး သုတၢ်သိၣ်တၢ်သီလၢအတဘၣ်ပူၤဘၣ်ကျဲဘၣ်သ့ၣ်တဖၣ် မၤဂ့ၤထီၣ်ဝံၤမးဒီး သူၣ်ထီၣ်က့ၤတၢ်ဃူတၢ်ဖိး ဒီးသူၣ်ထီၣ်က့ၤတၢ်နာ်န့ၢ်လိာ်သး ဒီးဖီၣ်လိာ်သးစု ဒီးဒၢးသကိးတၢ်ဃူဃူ. အဝဲန့ၣ် မ့ၢ်ဝဲဒၣ်ယတၢ်ကတိၤလၢလီၢ်ခံကတၢၢ်လီၤ. အဃိ အိၣ်ဆူၣ်အိၣ်ချ့ တၢ်ဘျုးလီၤ.